နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါယဟံးန့ၢ်ကဒီးဝဲဒၣ်တၢ်ကစီၣ်တခါလၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်, တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီဒ်အံၤ, တၢ်ခးဘၣ် DKBA သုးရိၣ်မဲခိၣ်ကျၢၢ် စီၤစတံအဟံၣ်, ကနၣ်တထံၣ်ဒီး တဲဝဲဒၣ် တၢ်ခးဘၣ် DKBA သုးရိၣ်မဲခိၣ်ကျၢၢ် စီၤစတံအဟံၣ်, တၢ်တခါအံၤဆိကမိၣ်သးလၢပဒီပုၢ်ဒီဝဲၢ်တနီၤနီၤ ပှၤလၢအလူၤတၢ်ကစီၣ်န့ၣ်ဒုး ယဆိကမိၣ်သးကနၢ်ဟူဝဲဒၣ်လၢမုၢ်ဂီၤလံ, တၢ်ကစီၣ်တခါအံၤနီၤ, အဃိသတးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါနီၤ လၢပကဘၣ်သ့ၣ်ညါ, ပကဘၣ်ဃုသ့ၣ်ညါအဂ့ၢ်အကျိၤလဲၤသးဒ်လဲၣ်, ဘၣ်မနုၤအဃိလဲၣ်, တၢ်ဘၣ်လဲၤခးဝဲဒၣ်သုးခိၣ်စတံအဒၢးလၢတၢ်တဘျီညါအံၤ, ယဆိကမိၣ်သးလၢတၢ်ဂ့ၢ်တၢ်ကျိၤမနုၤမတၤမ့ၢ်တအိၣ်ဘၣ်ဒီး ကညီဖိကဒဲကဒဲ ယဆိကမိၣ်သးပှၤတမၤလီၤသးဒ်န့ၣ်ဘၣ်, အဃိသတးဒီးအဂ့ၢ်အကျိၤဒုးကဘၣ်အိၣ်တခါခါန့ၣ်လီၤ. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲလါ September 7 သီ 2022 KIC အခီပညီကွဲးလီၤဝဲဒၣ် တၢ်ကစီၣ်တခါအံၤန့ၣ် ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖီလာ်တဲဝဲဒၣ် ဖဲမဟါလါ September 6 သီမုၢ်နၤခီအဆၢကတီၢ်န့ၣ် တၢ်လဲၤခးဘၣ်ဝဲတၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA သုးရိၣ်မဲခိၣ်ကျၢၢ် သုးခိၣ်ကျၢၢ်ဒိၣ်စိစီၤစတံအဟံၣ်လၢ drone ဖဲစိၤဆံမဲာ်သဝီပူၤအဂ့ၢ်န့ၣ် DKBA သုးခိၣ်လၢတအဲၣ်ဒိးပာ်ဖျါအမံၤတဂၤစံးဝဲန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ်, တၢ်ဂ့ၢ်န့ၣ်ကဲထီၣ်ဝဲဒၣ်သးဖဲမနၤ 12 နၣ်ရံၣ် တဲဝဲဒၣ်ဖဲဖးဖီမုၢ်တီတီ, တၢ်လဲၤခးလဲၤတၢၢ်လီၤဂီၢ်အံၤနီၤ, ယဆိကမိၣ်သးမ့ၢ်လၢသူလၢ drone ဒုး လဲၤတၢၢ်လီၤဝဲဒၣ်ကျိချံန့ၣ် လၢအဝဲဒၣ်သုးခိၣ်စတံအဒၢးတဲဝဲဒၣ်ဒ်န့ၣ်, အဃိသတးဒီးန့ၣ် ပကလဲၤကနၣ်ပၠးကွၢ်လၢ DKBA သုးခိၣ်လၢတပာ်ဖျါအမံၤဘၣ်တဂၤ ကတဲဝဲဒၣ်ဒ်လဲၣ်နီၤ. ကဲ အဝဲတဲဝဲဒၣ်ဒ်အံၤ, အဝဲစံးဝဲလၢအမ့ၢ်လီၤ ပှၤဟဲခးဝဲန့ၣ် ဘၣ်ဖဲဖးဖီမုၢ် 12 နၣ်ရံၣ်ဘျဲၣ်န့ၣ်မ့ၢ်နီၤ, ဘၣ်ဝဲဒၣ်အဟံၣ်မဲာ်ညါတစဲးမ့ၢ်နီၤ, ဘၣ်ပှၤကညီဒုတအိၣ်ဘၣ်, တၢ်ဂ့ၢ်န့ၣ် ကဘၣ်မ့ၢ်အပာ်ပယီၤသုးလၢအဟုသး godown အလီၢ်အဃိ တၢ်ဟဲခးဝဲဒ်အံၤလီၤ. အဂ့ၢ်န့ၣ် စံးဝဲန့ၣ်လီၤ. အဝဲအံၤသုးခိၣ်တဂၤအံၤဒုးတဲဝဲဒၣ်လၢပှၤဟဲခးတၢ်န့ၣ် မ့ၢ်တဲဝဲဒၣ် ကဘၣ်ဝဲဒၣ်ဖဲဖးဖီမုၢ် 12 နၣ်ရံၣ်ဘျဲၣ်, ဘၣ်ဆၣ်နာ်က့ၤဒီးန့ၣ်ဒီး တဲဝဲဒၣ်လၢတဘၣ်ပှၤကညီနီတဂၤဘၣ် တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး ဘၣ်ဝဲဒၣ်အဟံၣ်မဲာ်ညါတစဲး, ဒီးနီၢ်ကီၢ်တၢ်ကစီၣ်လၢပနၢ်ဟူဒုးတလိၤဒုးတလိၤလိာ်သးဘၣ်, ဘၣ်ဆၣ်နာ်က့ၤဒီးတဘၣ်သးတဲအါထီၣ်ဘၣ်, ဒ်သိးဒီးအဝဲပာ်ဖျါထီၣ်ဝဲဒၣ်ဒီး KIC အသိးဒီး okay ပကတဲညီဒ်န့ၣ်, တဲဝဲဒၣ်တၢ်ဂ့ၢ်တၢ်ကျိၤဃီန့ၣ်ဒီး ကမ့ၢ်ဘၣ်ဖုးဝဲဒၣ်လၢ အဝဲသုးခိၣ်စတံန့ၣ် ပာ်ဝဲဒၣ်ပယီၤသုးန့ၣ်လၢအဟုသး godown အလီၢ်, အဃိသတးန့ၣ် တဲဝဲဒၣ် ကမ့ၢ်ဘၣ်ဖုးတၢ်ဂ့ၢ်တခါန့ၣ်, အဃိသတးန့ၣ် ပှၤဟဲခးအီၤလီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, ဖဲအပူၤကွံာ်လါ August အဆၢအတီၢ်ပူၤ ဝီၤလ့ၤသုးမီၤစိရိၤအသုးကျိၤခံကျိၤအံၤ နုာ်လီၤအိၣ်ဝဲဒၣ်လၢ DKBA ဟီၣ်ကဝီၤ ဝၣ်မံၤထၣ်, အူကြ့ထး, သ့ၣ်ဘီဘိ, လ့ဂီၤ, စိၤဆံမဲာ်တၢ်လီၢ် လၢအကလုၢ်ဘၢဒိၣ်စိဝဲစိၤဆံမဲာ် ဝီၤလ့ၤကျဲအံၤအဖီခိၣ် ဖဲမဟါလါ September 6 သီအနံၤန့ၣ် တၢ်ဒုးစးထီၣ်ကဲထီၣ်ဝဲလၢ KNLA သုးပာ်ဖှိၣ်တဖၣ်အဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိစံးဝဲန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး ဒ်သိးဒီးယပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်လၢအပူၤကွံာ်လံ, လၢပယီၤသုးသ့ၣ်တဖၣ်န့ၣ် ဟဲဒီးနုာ်လီၤအိၣ်ဝဲဒၣ်လၢ DKBA သ့ၣ်တဖၣ်အတၢ်ပၢဟီၣ်ကဝီၤအပူၤ, သုးကျိၤန့ၣ်ခံကျိၤညါ တၢ်ကစီၣ်န့ၣ်တဲဝဲဒၣ်လၢအါအါဂီၢ်ဂီၢ်, အနီၣ်ဂံၢ်န့ၣ်လၢ 300 လၢန့ၣ်ညါ, အဃိသတးဒီးန့ၣ်ဒီး တဲဝဲဒၣ်အတၢ်တိာ်ပာ်န့ၣ် အဲၣ်ဒိးဟဲဒိၣ်စိလုးဘၢဝဲဒၣ် စိၤဆံမဲာ် ဝီၤလ့ၤကျဲသ့ၣ်တဖၣ်, အဃိသတးဒီးန့ၣ်ဒီး တဲဝဲခီဖျိလၢတၢ်ဂ့ၢ်တခါအံၤအဃိန့ၣ် ဖဲမနၤ လါထီၣ် 6 သီဖးဖီမုၢ်န့ၣ်ဒီး အဝဲဒၣ်ကီၢ်သူလ့ၤသုးပာ်ဖှိၣ်သ့ၣ်တဖၣ် လဲၤခးအသုးဝဲသ့ၣ်တဖၣ်, အဝဲန့ၣ် ပှၤဟ့ၣ်တၢ်ကစီၣ်ဖိတဂၤစံးဝဲန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, KNLA ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဂၤစံးဝဲ, စးထီၣ်လၢအူကြ့ထၣ်တၢ်ဒုးဝံၤန့ၣ် ဝီၤလ့ၤသုးမီၤစိရိၤအသုးကျိၤခံကျိၤ ဟဲထီၣ်ဝဲလၢ သ့ၣ်ဘီဘိ ဝၣ်မံၤထၣ်သဝီတကပၤ, ဒီးဖဲန့ၣ် နုာ်လီၤဟံးန့ၢ်အလီၢ်လၢ DKBA စိၤဆံမ့ၢ်တၢ်လီၢ်အါအါဂီၢ်ဂီၢ်, ဒီးကးတံာ်ဃာ်ဝဲကျဲဒီတဘိန့ၣ် ဖးယံာ်လံမ့ၢ်နီၤ. ခဲအံၤ လၢလ့ဝီၤ ကဆၢကျဲနာ်က့ ပံးကဒီးဝဲ, ဒီးသုးကျိၤဟဲထီၣ်အဃိ တၢ်ဒုးကဲထီၣ်မ့ၢ်နီၤ. လၢသုးက့ဃုဟီၣ်ကဝီၤအပူၤဒုး တၢ်ဒုးကဲထီၣ်နီၤ တၢ်လီၢ်ကိးတီၤဒဲးလီၤ. ကဘီယူၤဟဲဆှၣ်တၢ်ဒုးအိၣ်, ဟဲတ့ၢ်လီၤမ့ၣ်ပိၢ်ဒုးတအိၣ်ဒံးဘၣ်. ပယီၤသုးလၢအအိၣ်စိၤဆံမ့ၢ်တကပၤန့ၣ် ခးလီၤဝဲကျိဖးဒိၣ်မ့ၢ်နီၤ အဂ့ၢ်န့ၣ် စံးဝဲန့ၣ်လီၤ. အဝဲအံၤန့ၣ်ဒီး ပယီၤသုးလၢအဟဲနုာ်လီၤအိၣ်ဝဲဒၣ် လၢ DKBA အတၢ်ပၢသ့ၣ်တဖၣ်န့ၣ် တဲဝဲဒၣ်လၢ ဟဲအိၣ်ဝဲဒၣ်ဝံၤဘျီန့ၣ်ဒီး ကးတံာ်ဃာ်ဝဲဒၣ်ကျဲ, ကးတံာ်ဃာ်ဝဲဒၣ်ကျဲဒီတဘိညါ, အတၢ်တီၢ်န့ၣ်ဒုး ဒ်သိးဒီးကဟဲဒိၣ်စိ ဒ်သိးဒီးတၢ်ကစီၣ်ကွဲးဝဲဒၣ်န့ၣ်လီၤ. အခီပညီန့ၣ်ဒုး လီၢ်ကဝီၤဝဲန့ၣ်ဒုး ကီၢ်သူလ့ၤတဘၣ်ဒိၣ်စိဘၣ်, DKBA သနာ်က့တဘၣ်ဒိၣ်စိဘၣ်, ပှၤဘၣ်ဒိၣ်စိန့ၣ် ကဘၣ်မ့ၢ်ဝဲဒၣ်ထဲပယီၤအသုဝဲတဖုလီၤ. အဃိသတးဒီးအဝဲန့ၣ်မ့ၢ်ဝဲဒၣ်တၢ်ပာ်ဆံးပပှၤစိာ်တၢ်စုကဝဲၤသ့ၣ်တဖၣ်ဖးဒိၣ်ညါ, အဃိသတးဒီးဘၣ်ပူၤက့လီၤ လၢအဝဲတချုး ဟူးထီၣ်ဖံးတၢ်မၤတၢ်လီၤတံၢ်လီၤဆဲးဒံးဘၣ်ဒီး ပှၤလဲၤဖၢပံာ်ဆိအီၤန့ၣ် အဝဲန့ၣ်န့ၢ်ဂံၢ်ဘၣ်ယၤဂ့ၢ်တဲာ်, အဃိသတးဒီးန့ၣ် ကးတံာ်ဃာ်ဝဲဒၣ်လၢကစၢၢ်ကျါကျဲသနာ်က့ဒီး ကးတံာ်ဃာ်ဝဲဒၣ်စ့ၢ်ကီးတဲဝဲ, အဃိသတးန့ၣ် လၢသုးက့ဃုတၢ်ပၢတကပၤဒုးတလိၣ်တဲလၢၤဘၣ်, တဲဝဲတၢ်ခးလိာ်သးကဲထီၣ်ဝဲဒၣ် ကိးမုၢ်နံၤဒဲး, ကဘီယူၤတဟဲဆှၣ်တၢ်အိၣ်ဘၣ်ဆၣ်နာ်က့ဒီး ဟဲခးလိာ်တၢ်လၢတၢ်ဆၢကတီၢ်ခဲကနံၣ်အံၤဒုး တအိၣ်ဒံးဘၣ်, တအိၣ်ဒံးဘၣ်န့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်, ဖဲတၢ်ဒုးတၢ်ယၤကဲထီၣ်တဘျီလၢ်လၢ် တၢ်ဝံတၢ်ယိးသ့ၣ်တဖၣ်ဒီး အနီၢ်ကီၢ်ယဲတလဲၤခးတၢ်လၢပှၤသိးဘၣ်, ဘၣ်ဆၣ်နာ်က့ဒီး တၢ်ဝံတၢ်ယိးဒီး လီၤစူးလီၤတီၢ်ဒီးလၢယဖီခိၣ်အိၣ်ကးဒီးက့ၤ မၤတဘၣ်ဘၣ်, တၢ်လၢဖံးစၢၤမၤစၢၤသ့ဒီး ဘၣ်မၤစၢၤလီၤ. ယဲဒၣ်ဒီးယဘၣ်သူဝဲဒၣ်ယကိာ်ပူၤတဆူအံၤ, တဲလီၤဖဲန့ၣ်န့ၣ် ဃ့ဖဲန့ၣ်န့ၣ်, တဲလီၤဖဲန့ၣ်ဃ့ဖဲန့ၣ်ဒီး ဘၣ်ဘျီဒီးန့ၢ်က့ၤ ဘၣ်ဘျီဒီးတန့ၢ်က့ၤဘၣ်, မၤတဘၣ်ဘၣ်, တၢ်ဝဲန့ၣ်မ့ၢ်ဒၣ်ဒီပုၢ်ဒီဝဲၢ်သ့ၣ်တဖၣ်တၢ်သူၣ်အိၣ်သးအိၣ်လီၤ. နမၢန့ၢ်ဆီၣ်ခံပှၤကညီတန့ၢ်ဘၣ်, နကလဲၤ ဆှၢန့ၢ်ယၤ ဆှၢန့ၢ်ယၤဘၣ်ဒုးတသ့ဘၣ်, ကန့ၣ်ဒီးနမၤဒီးတဘၣ်စ့ၢ်ကီးဘၣ်, တၢ်လၢတၢ်ဃ့ထီၣ် တၢ်ဖံးစၢၤမၤစၢၤမ့ၢ်န့ၣ်ဒီး ကွၢ်ဖဲပှၤတၢ်သူၣ်အိၣ်သးအိၣ်န့ၣ်လီၤ. အဃိသတးန့ၣ်ဒီး ဒ်သိးဒီးယတဲတ့ၢ်လံအါစုအါဘျီလီၤ. မၤတဘၣ်ဘၣ်, ဘၣ်စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ် လၢဆှၢဃီၤတၢ်မၤစၢၤဒီးအဆၢတတဲာ်ဘၣ်နီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, လၢမၠၣ်ဝတံၣ်ကလံၤထံးတၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA သုးဝဲၤလီၢ်ခိၣ်သ့ၣ် စိၤဆံမံၤ ဒီးလ့ဝီၤသဝီကျဲန့ၣ် ဖဲမဟါလါစဲးပထ့ဘၢၣ် 6 သီ တုၤလၢတနံၤအံၤ 7 နၣ်ရံၣ်ဂီၤခီ တၢ်ခးလိာ်သးကဲထီၣ်ဝဲလၢပယီၤသုး ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်အဘၢၣ်စၢၤအဃိ ဘၣ်ယိၣ်လၢသုးမီၤစိရိၤကဘီယူၤကဟဲတ့ၢ်လီၤမ့ၣ်ပိၢ်အဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. တၢ်ဒုးန့ၣ်ကဲထီၣ်ဝဲဒၣ် တုၤဝဲဒၣ်လၢတဂီၤညါအံၤ ဖဲမဟါတနံၤဒီးတုၤလၢတဂီၤညါအံၤ တၢ်ခးလိာ်သးကဲထီၣ်ဝဲဒၣ် လၢပယီၤသုး ဒီးကီၢ်သူလ့ၤသုးပာ်ဖှိၣ်သ့ၣ်တဖၣ်အဘၢၣ်စၢၤတဲဝဲဒၣ်, ဒီးကိးဘျီဒဲးလၢတၢ်ဒုးတၢ်ယၤကဲထီၣ်န့ၣ်ဒုး ပှၤသဝီဖိမ့ၢ်ပှၤလၢအပျံၤတၢ်ဒီးဘၣ်ယိၣ်တၢ်လီၤ. ဘၣ်ယိၣ်ဝဲဒၣ်လၢပယီၤန့ၣ် ကဟဲစၢးလီၤကဒီးကျိဖးဒိၣ်ချံ လၢပှၤဒၢးပူၤပှၤလီၢ်ပူၤန့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, စှၤသီအတီၢ်ပူၤအံၤ ပယီၤသုးဟးဝ့ၤဝီၤလၢအံၤလၢန့ၣ် ဟဲအါထီၣ်မ့ၢ်နီၤ, စးထီၣ်ဖဲမဟါမုၢ်နၤခီန့ၣ် ပယီၤသုးခးလီၤကျိဖးဒိၣ်လၢလ့ဝီၤတကပၤန့ၣ် ကျိဖိကလုၢ်နာ်က့ပနၢ်ဟူစ့ၢ်, ဖဲတဂီၤအံၤနာ်က့ ခးလီၤကဒီးဝဲ ဝၣ်မံၤထၣ်လ့ဝီၤ လၢဃီၤသဝီတဖၣ်န့ၣ် အိၣ်ကတီၤထီၣ်သး လၢကလဲၤစံၣ်အိၣ်လၢသူမှဲကျိကၢၢ်နံၤ ကလဲၤခီလၢယိၤကီၢ်တကပၤန့ၣ်မ့ၢ်နီၤ, မ့မ့ၢ်ယၤဒုး ယကလဲၤအိၣ်က့ၤလၢဂီၤလ့ၤကဝီၤဒ့တကပၤမ့ၢ်နီၤ, အဝဲသ့ၣ်မ့ၢ်ခးလီၤတၢ်ဒီးကဘီယူၤဒုး မ့ၢ်တဘၣ်ပှၤကညီဘၣ်ဒုးဘၣ်လီၤ. မ့ၢ်တဘၣ်ဒုးကဘၣ်ဟံၣ်ကဘၣ်သီခါဖၠၣ်လီၤ. အဃိ ပဟးစံၣ်အိၣ်ဆိပာ်မ့ၢ်နီၤ, အဂ့ၢ်န့ၣ် ပှၤအိၣ်လၢလၢဃီၤသဝီ လီၢ်အိၣ်ကဒုအလီၢ်အံၤစံးဝဲန့ၣ်လီၤ. အဝဲအံၤန့ၣ်ဒီး ပှၤသဝီဖိဒုးလီၤတံၢ်လီၤနီၤ, ပျံၤတၢ်ဖုးတၢ်လီၤ တဲဝဲဒၣ်လၢ ခါခါအံၤဒုး ပှၤတနီၤနီၤဒုးကတီၤထီၣ်အသးလံနီၤ လၢကလဲၤစံၣ်အိၣ်လၢသူမှဲကၢၢ်ခိၣ်နံၤနီၤ, ခီပညီန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ် မ့ၢ်ကဲထီၣ်ဘၣ်ဖုးနီၢ်နီၢ်ကီၢ်ကီၢ်န့ၣ်ဒီး အသုဝဲသ့ၣ်တဖၣ်ကဟဲခီဃီလၢယိၤကီၢ် ဒီးတနီၤနီၤန့ၣ်ဒုးကအိၣ်အဝဲဒၣ်လၢကီၢ်ပူၤဒ်လီၤ. တၢ်မ့ၢ်တၢ်ဃီတဂၤအိၣ်ဝဲဒၣ်လၢ တၢ်ဘံၣ်တၢ်ဘၢသ့ၣ်တဖၣ်အလီၢ် ဒီးတဲဝဲဒၣ်ပယီၤသုးမ့ၢ်ဟဲခးလီၤတၢ်န့ၣ် လၢကဘီယူၤန့ၣ်ဒုး ခီပညီမ့ၢ်တဘၣ်ပှၤကညီဘၣ်ဒီးကိညါဝဲ, မ့ၢ်တဘၣ်ပှၤကညီဘၣ်ကဘၣ်ပှၤဒၢးပှၤလီၤလီၤတဲဝဲ, ဒီးသီခါဖၠၣ်မနုၤမတၤသ့ၣ်တဖၣ် ပယီၤန့ၣ်အခးလီၤတၢ်အတဒွးတၢ်ဘၣ်နီၤ, တရီအသီခါဖၠၣ်တကျၢၤဘၣ်ပှၤဒူၣ်န့ၣ်, အဃိသတးဒီးန့ၣ် အဝဲပှၤသဝီဖိသ့ၣ်တဖၣ်အိၣ်ဒီးတၢ်ဘၣ်ယိၣ် အိၣ်ကတဲာ်ကတီၤထီၣ်သး လၢကဘၣ်သုးလီၢ်သုးကျဲန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်လၢကတၢၢ်န့ၣ် တဲဝဲခီဖျိပယီၤသုးနုာ်လီၤမၤသုးတၢ်ဟူးတၢ်ဂဲၤ လၢ KNU သုးက့ဃုဟီၣ်ကဝီၤ ဒူပျၢ်ယၤကီၢ်ရ့ၣ်ပူၤ အါအါဂီၢ်ဂီၢ်အဃိ လၢကၠဲးရိၤ တီၤကၠၤအ့ မၠၣ်ဝတံၤ အ့ရှါကျဲသီ ကီးတရံး ကီးနွဲ ယွၤသ့ၣ်ကိသဝီတကပၤန့ၣ် KNLA သုးပာ်ဖှိၣ် ဒီးပယီၤသုးအဘၢၣ်စၢၤဒုးယၤ တၢ်ဖ့ၣ်ဆၢကဲထီၣ်ဒံးဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဃိသတးန့ၣ် အဝဲအံၤန့ၣ် ပယီၤသုးသ့ၣ်တဖၣ်န့ၣ် ဟူးဂဲၤလၢသုးက့ဃု, ပမ့ၢ်ဘၣ်ကွၢ်ကဒါလၢအပူၤကွံာ်အပူၤကွံာ်န့ၣ် တၢ်ဒုးတၢ်ယၤတစးထီၣ်ဒံးဘၣ်အခါန့ၣ် ပှၤပာ်ဆံးသုးက့ဃုလဲၤလူၤယဲလီၤ. ခးပယီၤတဘူၣ်ဘၣ်, ကအံၤကနုာ် အဃိသတးတဘျီညါလၢထံၣ်ဘၣ်ဝဲဒၣ်လီၤ သုးက့ဃုယါဖးဖၢပံၤ တကတၢၢ်နီတဘျီလၢၤဘၣ် တုၤခါအံၤလီၤ. အဃိသတးဒီးန့ၣ် ပှၤခီဖျိလၢသုးက့ဃုတၢ်ဟူးတၢ်ဂဲၤအံၤ ပှၤပယီၤပဲတ့ၢ်ဝဲထၢၣ်တၢ်စှၤလံဘၣ် ဆိကမိၣ်သး ဂၤတဘျုးကယၤလၢကထိလံအသု ဆိကမိၣ်သးနီၤ ပယီၤဟဲအိၣ်တ့ၢ်ဖဲဖဲတစှၤလံဘၣ် အဃိတယာ်ဝဲဒၣ်ဘၣ်လီၤ. တယာ်ဝဲဒၣ်ဘၣ်လီၤ. သူလ့ၤအသွံၣ်ဒုးကဘၣ်စံၣ်လၢပှၤကညီသ့ၣ်တဖၣ် အသွံၣ်အထံကျါမးနီၤ ပမ့ၢ်တဲတၢ်ကတိၤလၢလၢ အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် တၢ်ကစီၣ် လၢ KIC ကွဲးလီၤဝဲဒၣ် ဒီးပဘၣ်ပာ်သူၣ်ပာ်သးတခါ KIC ကွဲးလီၤဝဲဒၣ်တၢ်ကစီၣ်န့ၣ် သူဝဲဒၣ် KNLA သုးပာ်ဖှိၣ်တဖၣ် သုးပာ်ဖှိၣ်န့ၣ် အခီပညီကပာ်ဝဲဒၣ်ကိးဖုဒဲးလီၤ. တမ့ၢ်ထဲလၢ အဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်ဘၣ် အဂုၤအဂၤကဘၣ်ပာ် အဃိသတးန့ၣ် တနီၤနီၤန့ၣ်ဒီး အဲၣ်ဒိးတဲဝဲဒၣ်ဒီးလၢအဂၤတပာ်ယၤ တၢ်လၢသုးပာ်ဖှိၣ်န့ၣ် ပဘၣ်မၤသကိးတၢ်ကိးဖုဒဲးလီၤ. တနီၤနီၤဒီးကးတၢ်လၢာ်ပူၤလၢာ်ချၢ တဲဆၢက့ၤတဘူၣ်တဲဆၢက့ၤတကဲခဲလၢာ်က့ဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢတနၤညါအံၤ ဘၣ်ထွဲဘၣ်ဃးလိာ်သးဒီး ပှၤလဲၤတ့ၢ်လီၤဝဲဒၣ်မ့ၣ်ပိၢ် ပှၤသူဝဲဒၣ် drone လဲၤတ့ၢ်လီၤဝဲဒၣ်မ့ၣ်ပိၢ်လၢသုးခိၣ်စီၤစတံအဒၢးန့ၣ်လီၤ. တၢ်ကစီၣ်န့ၣ်ဒုး DKBA သုးခိၣ်တဂၤတဲဝဲဒၣ်ဒ်သိးဒီးယဖးဖျါ ဒုးသ့ၣ်ညါတမူတကိးသ့ၣ်တဖၣ်ဖဲမုၢ်ကၢၤန့ၣ်ဒုးတဲဝဲဒၣ်လၢဘၣ်ဟံၣ်မဲာ်ညါတစဲးလီၤ. ပှၤကညီသံဒီးဘၣ်ဒိဘၣ်ထံးတအိၣ်ဘၣ် တဲဝဲဒၣ်ဒ်န့ၣ် မ့ၢ်ထဲလဲၣ်တမ့ၢ်ထဲလဲၣ်တပတဲတဘၣ်ဘၣ်နီၤ ပာ်ဖျါဝဲဒၣ်ဒ်န့ၣ်အဃိန့ၣ်ဒီး ပကဘၣ်ပာ်ဂၢၢ်ပာ်ကျၢၤ ကကန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤအတၢ်ကစီၣ်လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုး.